ဒီပုၢ်ဒီဝဲၢ်နီၤ နၤလၢအဂ့ၤကိးဂၤဒဲး ခဲခဲဒုးဖးဖီမုၢ်လံနီၤ ဒီပုၢ်ဒီဝဲၢ် sorry နီၤ. ဘၣ်မနုၤဃိလဲၣ် ဟဲပာ်လီၤတၢ်ကစီၣ်တနံၤညါဒုးစဲးခံမးနီၤ. တၢ်ဂ့ၢ်တၢ်ကျိၤဘၣ်မနုၤဃိလၢတၢ်ကစီၣ်စဲးခံလဲၣ်န့ၣ် ခီဖျိလၢတနံၤညါလဲၤဃုခးအီၤဒီးနီၤ လဲၤတနံၤညါဒုး အဲၣ်ဒိးတဲဘၣ်ဒီပုၢ်ဒီဝဲၢ် ပှၤ လၢတၢ်စူၤကျါလီၤတနံၤညါ မူခိၣ်စူၤနီၤ ဘၣ်ဆၣ်သနာ်က့လၢတချုးလဲၤဘၣ်ခါဒုး ကွၢ်ဝဲဒၣ်မူခိၣ်ကလံၤသီၣ်ဂီၤတၢ်အိၣ်သးန့ၣ်ဂ့ၤ, ဒီးတုၤလၢလဲၤလီၤဒုးန့ၣ် တၢ်မူခိၣ်ကလံၤသီၣ်ဂီၤဒုး ပတဲတသ့ဘၣ်မးနီၤ တုၤလဲၤလီၤတၢ်စူၤပသ့ဒ်နီၤ ဟဲက့ၤဘၣ်သမုၣ်ဖးန့ၣ် တၢ်စူၤတၢ်စူၤနာ်က့ဒီတနံၤကျၢၤလီၤနီၤ. ဝါသနာအဃိတၢ်န့ၣ်နီၤ ခဲဒီပုၢ်ဒီဝဲၢ်ဟဲက့ၤပာ်လီၤန့ၣ် ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်သ့ၣ်တဖၣ်ဒုး စဲးခံဝဲတၢ်ဆၢကတီၢ်တစဲးဖိမးနီၤ. ဘၣ်တဘၣ်လၢယမ့ၢ် post လီၤက့ၤတၢ်ဂ့ၢ်တၢ်ကျိၤတၢ်ကစီၣ်ဒုးကတုၤလီၤဝဲဒၣ်လၢပအိၣ်ကီၢ်မုၢ်နုာ်တပၤဒုး ခဲခဲလၢကီၢ်အမဲရကၤန့ၣ် မ့ၢ်ဝဲဒၣ် လါအီကူးအသီ 30 မးနီၤ လါအီကူးအသီ 30 ဖးဖီမုၢ်လံမးနီၤ. သနာ်က့တုၤလၢယ upload video မ့ၢ်ဝံၤ upload မ့ၢ်ဝံၤဒီး edit video သ့ၣ်မတၤသ့ၣ်တၢ်ဆၢကတီၢ်ကအိၣ်တစဲးမးနီၤ. ဒီးအဝဲဒၣ်မ့ၢ်ဝံၤဒီး ဒုးဘၣ်တဘၣ်ဒုးကနုာ်လီၤဝဲလၢ 31 သီဂီၤခီလၢပအိၣ်တပၤလၢကညီကီၢ်တပၤကမ့ၢ်လၢမုၢ်ဃ့ၢ်လီၤဒ်န့ၣ်မးနီၤ. Okay ဒ်လဲၣ်ဒ်လဲၣ် ပကလဲၤသကိးလၢတၢ်ဂ့ၢ်တၢ်ကျိၤတၢ်ကစီၣ်, တၢ်ဂ့ၢ်တၢ်ကျိၤတၢ်ကစီၣ်ဒ်န့ၣ် မ့ၢ်တၢ်ဂ့ၢ်သၢခါလၢကတဲပၠးဝဲဒၣ်ဒီပုၢ်ဒီဝဲၢ်မးနီၤ. တၢ်ဂ့ၢ်တၢတခါန့ၣ် ပသ့ၣ်ညါဝဲဒၣ်လၢ အဝဲကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးအဝဲဒၣ်တလၢၤ အဝဲကီၢ်သီ party နီၤ လၢမ့ၢ်ဝဲဒၣ် မွန်ပြည်သစ်ပါတီ DA လၢအခွဲးထွဲသးတဖုန့ၣ် လၢအဝဲသ့ၣ် အဝဲဟးထီၣ်က့ၤလၢ NCA ဒီးအဝဲသ့ၣ်ခးဒၣ်ပယီၤတဖုန့ၣ်မးနီၤ လၢတလၢၤ မွန်ပြည်သစ်ပါတီ အဖွဲ့န့ၣ် DA အဖွဲ့ ဒီးအဝဲဒၣ် ယ့နီၤ PDF အပှၤသ့ၣ်တဖၣ်နုာ်လီၤခးဝဲသုးမီၤစိရိၤဖဲ ပသ့ၣ်ညါလၢအမ့ၢ်ဝဲဒၣ် နုာ်လီၤခးဝဲဒၣ်သုးမီၤစိရိၤဖဲဝဲဒၣ် မီၣ်ကန့ၣ်သဝီကပၤဖဲန့ၣ်, ဒီးတၢ်ဒုးဘျီဝဲန့ၣ် တၢ်တယာ်ဝဲလၢတၢ်သံတၢ်ပှၢ်ဒုးအိၣ် ဘၣ်ဆၣ်သနာ်က့တၢ်မၤန့ၢ်ဝဲစရီတန့ၢ်ဘၣ်မးနီၤ. သနာ်က့မ့မ့ၢ်လီၤတံၢ်လီၤဆဲးတန့ၢ်ဒံးဘၣ်န့ၣ် မ့မ့ၢ်လၢဘၣ်ဒိတပၤန့ၣ် နွံဂၤမီၤစိရိၤသုး, ဒီးတၢ်ကစီၣ်ခံခါတခါန့ၣ် ပသ့ၣ်ညါဘၣ်ဝဲဒၣ်လၢခဲအံၤလၢကညီကီၢ်စဲၣ်ဝ့ၢ်ဖၣ်အၣ်အပူၤန့ၣ် ပသ့ၣ်ညါဘၣ်ဝဲဒၣ်လၢတၢ်ဂ့ၢ်လၢအမ့ၢ်ဝဲဒၣ်နီၤ ဝ့ၢ်ကျဲနုာ်လီၤဟးထီၣ်သ့ၣ်တဖၣ်န့ၣ် သုးမီၤစိရိၤဒီး BGF သ့ၣ်တဖၣ်မၤဃံးထီၣ်ဝဲဒၣ်တၢ်သမံသမိး ဒီးတဘျီအဝဲသ့ၣ်န့ၣ် တၢ်သမံသမိးန့ၣ် တမၤဝဲလၢ gate ဘၣ် ခီပညီဒ်သိး အဝဲသ့ၣ် surprise ဝဲဒ်သိးဟးဟးလီၤဆီလီၤပူၤ gate လၢကျဲပူၤမၤဝဲဒၣ်ဒ်န့ၣ် အါထီၣ်မးနီၤ. ဒီးတၢ်သမံသမိးစ့ၢ်ကီးလၢထိၣ်ကီးကိဒီး အဝဲဒၣ် မၠၣ်ဝံၤဒံးအကျဲ လၢလဲၤခီဝဲဒၣ်ဖဲဝ့ၢ်ဖၣ်အၣ်ကပၤ ပကိးလၢမံသွ့ဖိသဝီဖဲနီၤ မံသွ့ဖိယွၤဖဲန့ၣ်န့ၣ် BGF သုးမီၤစိရိၤဒီးပၢၤကီၢ်စ့ၢ်ကီးမၤအါထီၣ်တၢ်သမံသမိး ဒီးတၢ်ကစီၣ်အဝဲတခါန့ၣ်န့ၣ် ဘၣ်ထွဲဘၣ်ဃးဝဲဒၣ်လၢ KNU နီၤ ဒူသထူၣ်ကီၢ်ရ့ၣ် သုးက့တၢနီၤ လၢပသ့ၣ်ညါဝဲဒၣ် မီၤစကိးကီၢ်ဆၣ်မးနီၤ. မီၤစကိးကီၢ်ဆၣ်န့ၣ် အဝဲ ပမ့ၢ်ကွၢ်လၢတလၢၤကီၢ်စဲၣ်န့ၣ် တလၢၤကပၤန့ၣ် ကိးလၢအပီၣ်မၠိၣ်န့ၣ် ဖဲန့ၣ် မီၤစကိးကီၢ်ဆၣ်န့ၣ် သုးမီၤစိရိၤကိးဝဲဒၣ်လၢတၢ်ကဘၣ်ကဲဝဲဒၣ်ဘံၣ်ဘၢသုးန့ၣ် ပှၤကညီဖိတလဲၤဝဲနီတဂၤဘၣ်နီၤ. ကညီဖိတလဲၤဝဲဒၣ်သုးမီၤစိရိၤအတၢ်ကွဲမုာ်ဘျီဖဲဝဲန့ၣ်ဘၣ်နီၤ. Okay ပကလဲၤလၢတၢ်ကစီၣ်တကတီၢ်ဘၣ်တကတီၢ်န့ၣ်လီၤ. တၢ်ကစီၣ်တၢတခါန့ၣ် ပသ့ၣ်ညါဘၣ်ဝဲဒၣ်လၢအမ့ၢ်ဝဲဒၣ် တလၢၤကီၢ်စဲၣ်ဒီးကညီကီၢ်စဲၣ်အဆၢလၢပသ့ၣ်ညါဝဲဒၣ်လၢ အဝဲဟီၣ်ကဝီၤလၢအမ့ၢ်ဝဲဒၣ်လၢကညီတၢ်ပၢဟီၣ်ကဝီၤတပၤန့ၣ် မ့ၢ်ဝဲဒၣ်လၢ KNU ဒူပျၤယၤကီၢ်ရ့ၣ် လၢအမ့ၢ်ဝဲ KNLA သုးက့နီၣ်ဂံၢ်ဃုတၢ်ပၢဟီၣ်ကဝီၤ ဒီးပသ့ၣ်ညါစ့ၢ်ကီးလၢ တလၢၤကီၢ်စဲၣ်တကပၤန့ၣ် မ့ၢ်ဝဲဒၣ်လၢအမ့ၢ်ဝဲဒၣ် အဝဲဒၣ်ယ့ မၠိၣ်န့ၣ်မးနီၤ ပသ့ၣ်ညါလၢ အဝဲယ့အကီၢ်ဆၣ်ပူၤဖဲန့ၣ် ဒီးဖဲမီကန့ၣ်သဝီကပၤန့ၣ် တၢ်နုာ်လီၤခးဝဲသုးမီၤစိရိၤလၢစဲးပြဲးတၢ်ဒုးဘျီဝဲအံၤ ပသ့ၣ်ညါလၢသုးမီၤစိရိၤဘၣ်ဒိဝဲနွံဂၤန့ၣ်လီၤ. တၢ်ဂ့ၢ်န့ၣ်မ့ၢ်ဒ်အံၤ တလၢၤကီၢ်စဲၣ် ယ့ကီၢ်ဆၣ်လၢမီကန့ၣ်သဝီကပၤလၢကိးဝဲဒၣ်လၢ သိစဲးတပလ့ သိစဲးတပလ့ဖယါနီၤ သိစဲးတပလ့ဖယါကွဲးဒ်န့ၣ်မးနီၤ အဝဲခီပညီန့ၣ် သိစဲးတပလ့အတၢ်ဘူၣ်တၢ်ဘါအလီၢ် ကမ့ၢ်ဝဲခိၣ်ကရၢၢ်ပူၤ ဖၠၣ်ကရၢၢ်တခါခါဖဲန့ၣ်မးနီၤ ဖဲန့ၣ်န့ၣ် သုးမီၤစိရိၤအသုးလၢအအိၣ်ဟဲထီၣ်ဆီလီၤအသးဖဲန့ၣ် သတူၢ်ကလာ်ဟဲထီၣ်ဟံးန့ၢ်ဝဲတၢ်လီၢ်ဖဲန့ၣ် အသုးနီၣ်ဂံၢ်န့ၣ် ကအိၣ်ဝဲဒၣ်အဂၤ 20 ဘျဲၣ်ဃၣ်ဃၣ်အံၤ ဘၣ်တၢ်လဲၤနုာ်လီၤခးအဝဲသ့ၣ်လၢစဲးပြဲးတၢ်ဒုးဘျီဝဲအံၤန့ၣ် တၢ်သ့ၣ်ညါဝဲလၢသုးမီၤစိရိၤန့ၣ် ဘၣ်ဒိဝဲနွံဂၤအဂ့ၢ် တၢ်သံတၢ်ပှၢ်တခီတၢ်မၤန့ၢ်ဝဲစရီတန့ၢ်ဒံးဘၣ်န့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် တလၢၤကီၢ်သီ party လၢပသ့ၣ်ညါဝဲဒၣ် MNSP party လၢခွဲးထွဲးလၢ DA တဖုန့ၣ်မးနီၤ DA လၢပသ့ၣ်ညါလၢအပှၤကတိၤတၢ်ပၢ နိုင်ပညာမွန် စံးဝဲဒၣ်န့ၣ်လီၤ. တၢ်လီၢ်ဖဲနီၤ ကိးဝဲဒၣ် သိစဲးတပလ့ဖယါဝ့ၢ်န့ၣ် အဝဲကရၢၢ်ပူၤဖဲန့ၣ် ဟီၣ်ကဝီၤဖဲန့ၣ် သုးမီၤစိရိၤအသုးလၢဟဲအိၣ်ဆီလီၤသးန့ၣ် နီၣ်ဂံၢ်ကအိၣ်ဝဲဒၣ်အဂၤ 20 ဘျဲၣ်ဃၣ်ဃၣ်ညါတဝဲ ဟဲထီၣ်ဆီလီၤသးသတူၢ်ကလာ်ဖဲန့ၣ်ဒီး ဘၣ်တၢ်လဲၤခးစဲးပြဲးဝဲဒၣ်အဃိ သုးမီၤစိရိၤအသုးဘၣ်ဒိနွံဂၤန့ၣ် တၢ်ဂ့ၢ်အံၤနီၤ တလၢၤကီၢ်သီ party လၢပသ့ၣ်ညါ နိုင်ပညာမွန် စံးဝဲ ပမၤန့ၢ်ဝဲဒၣ်စရီလီၤတံၢ်လီၤဆဲးန့ၣ်လီၤ. ဘၣ်ဆၣ်သနာ်က့ တၢ်သံတၢ်ပှၢ်န့ၣ်အိၣ်စ့ၢ်ကီးလီၤ. သနာ်က့တၢ်သံတၢ်ပှၢ်သံပှဲၤဂၤလီၤဒ်န့ၣ် ပတသ့ၣ်ညါလီၤတံၢ်ဘၣ် တဲဝဲဒၣ်မးနီၤ. ဒီးတၢ်ဂ့ၢ်ဖဲန့ၣ်ဝံၤအခံန့ၣ် ပဝဲဒၣ်ပှၤ တၢ်ပၢၢ်ဆၢဖိသုးပာ်ဖှိၣ်တဖၣ်လဲၤခးစဲးပြဲးအဝဲသ့ၣ်ခီဖျိလၢအဝဲသ့ၣ်ဟဲဆီလီၤသးဖဲန့ၣ်န့ၣ်လီၤ. အဝဲသ့ၣ်န့ၣ် သုးမီၤစိရိၤအသုးလၢဟဲ အဝဲ ဟဲထီၣ်ဆီလီၤသးတဖုအံၤန့ၣ်ဟီဒ်န့ၣ် မ့ၢ်အသ့ၣ်သုးရ့ၣ် အသုးတးသုးထံးဖဲလဲၣ်ဟီဒ် တၢ်တသ့ၣ်ညါဝဲဘၣ်. ဘၣ်ဆၣ်သနာ်က့ ဟဲထီၣ်ဟံးန့ၢ်တၢ်လီၢ်ဖဲန့ၣ်န့ၣ်လီၤ. တၢ်လဲၤခးစၢၤပြဲးအဝဲသ့ၣ်ဝံၤလီၢ်ခံ တၢ်ခးအဝဲသ့ၣ်ဝံၤလီၢ်ခံဝံၤန့ၣ် ပသ့ၣ်ညါဘၣ်လၢဆၢကတီၢ်ခဲသုးမီၤစိရိၤအပှၤတကပၤန့ၣ် ဘၣ်ဒိဒုးလီၤတံၢ်လံ, အသံဒုးအိၣ်စ့ၢ်ကီးလီၤ. သနာ်က့ဖဲတၢ်ခးလိာ်သးဝံၤအလီၢ်ခံန့ၣ် သုးမီၤစိရိၤသ့ၣ်တဖၣ်န့ၣ် လၢအမ့ၢ်ဝဲဒၣ် ခလရ 106 အသုးရ့ၣ်တကပၤဟီဒ်န့ၣ် လၢအအိၣ်ဆီလီၤသးလၢကိးဒၣ်လမါအဝ့ၢ်တကပၤန့ၣ် ဆှၢအါထီၣ်ကဒီးဝဲအသုးစ့ၢ်ကီး အဝဲဒၣ်ဖဲ မီကန့ၣ်သဝီကပၤဝဲန့ၣ် ဟဲဆီလီၤသးအဂၤ 50 ကဒီးန့ၣ်လီၤ. တၢ်ဂ့ၢ်ဝဲအံၤအဖီခိၣ်န့ၣ် ဆၢကတီၢ်ခဲအံၤ ဒုးယၤတၢ်ဟူးတၢ်ဂဲၤတၢ်ဖ့ၣ်ဆၢဒိၣ်ထီၣ်ဝဲဒၣ်န့ၣ်လီၤ. တၢ်ဒုးဘျီဝဲအံၤပှၤ အဝဲဒၣ်ပှၤ တၢ်ဒုးဘျီဝဲအံၤန့ၣ် တဲဒၣ် တၢ်ဒုးအဘျီဝဲအံၤမ့ၢ်ဂ့ၤ, ဒုးယၤတၢ်ဟူးတၢ်ဂဲၤ တၢ်ဘၣ်ထွဲတၢ်ပိာ်ထွဲသ့ၣ်တဖၣ်မ့ၢ်ဂ့ၤ, ဆၢကတီၢ်ခဲအံၤ ဟီၣ်ကဝီၤပှၤတၢ်ပၢၢ်ဆၢဖိပာ်ဖှိၣ်လၢအဟူးဂဲၤသကိးဝဲလၢအမ့ၢ်ဝဲဒၣ် KNLA, MNSPDA ဒီး ယ့ PDF သုးပာ်ဖှိၣ်တဖၣ်န့ၣ် အဝဲသ့ၣ်ဟူးဂဲၤသကိးဒီး အဝဲသ့ၣ်တၢ်ဒုးကဲထီၣ်ဝဲဒီးသုးမီၤစိရိၤန့ၣ်လီၤ. စးထီၣ်ဖဲသုးမီၤစိရိၤဟံးထီၣ်တၢ်စိတၢ်ကမီၤဝံၤအလီၢ်ခံန့ၣ် တလၢၤကီၢ်စဲၣ်အပူၤနာ်က့ မီၤစိရိၤသုးသ့ၣ်တဖၣ် ဟဲနုာ်လီၤအါထီၣ်ဝဲဒၣ်ဒီးဆှၢအါထီၣ်အသုး, ဒီးအသုးသ့ၣ်တဖၣ်န့ၣ် ဟးဟံးန့ၢ်ဝဲတၢ်လီၢ်ဟီၣ်ကဝီၤ ဟးဆီလီၤအသးလၢတလၢၤသဝီပူၤမ့ၢ်ဂ့ၤ, ဒီးသူဝဲကလံၤကျါတၢ်ဒုးကျိဖးဒိၣ် ကဘီယူၤဟဲခးလီၤတၢ်တၢၤလီၤတၢ်အိၣ်ဝဲဒၣ်အဂ့ၢ်စ့ၢ်ကီးန့ၣ် နပညၣ်မိၢ်စံးဝဲဒၣ်န့ၣ်လီၤ. ဒီးပကလဲၤကဒီးဝဲတၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါ ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်ခံခါတခါန့ၣ် မ့ၢ်ဝဲဒၣ်ဒ်အံၤ, ကညီကီၢ်စဲၣ်ဝ့ၢ်ဖၣ်အပူၤန့ၣ် သုးမီၤစိရိၤဒီးအစုဒုၣ်စုတီၤဖီလာ် BGF သုးသ့ၣ်တဖၣ်ဟးသမံသမိးတၢ်လၢကျဲပူၤအါထီၣ်န့ၣ်လီၤ တဲဝဲဒၣ်. တၢ်ဂ့ၢ်ဝဲအံၤမ့ၢ်ဝဲဒ် ဝ့ၢ်ဖၣ်အၣ်အပူၤ ကျဲနုာ်လီၤဟးထီၣ်တဖၣ် သုးမီၤစိရိၤဒီး BGF သုးပာ်ဖှိၣ်တဖၣ်န့ၣ် မၤဆူၣ်ထီၣ်ဝဲ အဝဲ မၤအါထီၣ်ဝဲတၢ်သမံသမိးန့ၣ်လီၤ တဲဝဲဒၣ်. ဆၢကတီၢ်ခဲအံၤ ကျဲနုာ်လီၤဟးထီၣ်တဖၣ် အဝဲသ့ၣ်ဟးဆီလီၤဝဲတၢ်သမံသမိး အလီၢ်သတူၢ်ကလာ်ဒီး သမံသမိးတၢ်အိၣ်ဝဲလီၤ. တၢ်ဂ့ၢ်အံၤ ဝ့ၢ်ဖၣ်အၣ်ပှၤဝ့ၢ်ဖိတဂၤစံးဝဲဒၣ်န့ၣ်လီၤ. အဝဲသ့ၣ်ဟူးဂဲၤကဒီးဝဲဒ်အံၤ မ့မ့ၢ်လၢအဝဲသ့ၣ်ဆီလီၤတ့ၢ်ဝဲဒၣ် အတၢ်သမံသမိးအက့ၤလၢအဂၢၢ်အကျၢၤ လၢအအိၣ်ညီနုၢ်သ့ၣ်တဖၣ်န့ၣ် အတသမံသမိးတၢ်အါအါဘၣ် တဲဝဲဒၣ်. ဘၣ်ဆၣ်သနာ်က့ အဝဲသ့ၣ်ဟးပိာ်လိာ်သးခံဒီးကါသၢခိၣ်လွံၢ်ခိၣ်ဝံၤ ဟးဆီလီၤဝဲဒၣ် တၢ်သမံသမိးက့ၤ ခီပညီန့ၣ် ဒ်သိးလၢယိၤကီၢ်တပၤန့ၣ် အိၣ်လဲၤလဲၤလီၤဆီလီၤပက့ၤလၢကျဲဒ်န့ၣ်န့ၣ် ဒီးလၢဝ့ၢ်ဟးထီၣ်လီၤကျဲဝံၤဒ်န့ၣ် မၤဝဲဒ်န့ၣ် သမံသမိးတၢ်အါထီၣ်ဝဲဒၣ် ရုရုန့ၣ်လီၤ တဲဝဲဒၣ်မ့ၢ်နီၤ. ဒီးဟူးဂဲၤဝဲဒၣ်ဒ်န့ၣ်လီၤ. တကးဒံးဘၣ်နီၤ ဆၢကတီၢ်ခဲအံၤ ပသ့ၣ်ညါဝဲဒၣ်လၢမၠၣ်ဝတံၤဒီးထိၣ်ကီးကိးကျဲ လၢမ့ၢ်ဝဲဒၣ်မံသွ့ဖိသဝီ, တၢ်လၢမံသွ့ဖိသဝီန့ၣ် ဘၣ်ယသ့ၣ်ညါလၢအအိၣ်ဘူးဒီးဝ့ၢ်ဖၣ်အၣ်လီၤမ့ၢ်နီၤ. လၢအအိၣ်လီၤအိၣ်ဝဲဒၣ်ဖဲ မၠၣ်ဝတံၤဒီးထိၣ်ကီးကိးကျဲ ကျဲကံဝ့ၢ်ဂီၤသး ဖးဒ့သးလၢဝ့ၢ်ဖၣ်အၣ်ဖဲန့ၣ်မ့ၢ်နီၤ. လၢမ့ၢ်မံသွ့ဖိသဝီအံၤန့ၣ် တဲဝဲဒၣ် ဖဲ gate ဖဲန့ၣ်န့ၣ် လၢအပူၤကွံာ် မ့ၢ်ဝဲဒၣ် BGF gate ဖဲန့ၣ် ဆၢကတီၢ်ခဲအံၤ သုးမီၤစိရိၤ BGF ဒီးသုးမီၤစိရိၤမ့ၢ်ဂ့ၤ BGF မ့ၢ်ဂ့ၤ ဒီးသုးမီၤစိရိၤပၢၤကီၢ်သ့ၣ်တဖၣ်န့ၣ် မၤဃံးထီၣ်ဝဲဒၣ်တၢ်သမံသမိးဒိၣ်ဒိၣ်မုၢ်မုၢ်န့ၣ်လီၤ တဲဝဲဒၣ်မ့ၢ်နီၤ. ဒီးဆၢကတီၢ်ခဲအံၤ ကမျၢၢ်လၢအလဲၤတၢ်က့ၤတၢ်လဲၤလီၢ်ယံၤမ့ၢ်ဂ့ၤ လဲၤတၢ်လၢကါသ့ၣ်တဖၣ်န့ၣ် အဝဲသ့ၣ်ကိးပတုာ်ဝဲ ဒီး သမံသမိးဝဲဃံးဃီဒီလီၤ ကိးလီၤဝဲကိးဂၤဒဲးလီၤ. သမံသမိးဝဲဒ်န့ၣ်မၤဝဲဒၣ်လီၤ. ဘၣ်ဆၣ်သနာ်က့တၢ်ဂ့ၢ်ဝဲအံၤလၢအပူၤကွံာ်န့ၣ် မံသွ့ဖိ gate န့ၣ် မ့ၢ်ဝဲဒၣ် BGF ဒီး အ gate BGF အိၣ်ဝဲဒၣ်လီၤ. အဝဲဒၣ် BGF အိၣ်ထဲတဖုဒီးသမံသမိးတၢ်လီၤ တအၢထဲန့ၣ်ဘၣ်. ဘၣ်ဆၣ်တဘျီညါအံၤ ပာ်ဖှိၣ်ထီၣ်အသးဒီး သုးမီၤစိရိၤဒီးပၢၤကီၢ်အဃိ ဟူးဂဲၤသကိးသၢဖုအံၤ အၢအၢ ရၢရၢဆၢဆၢဒိၣ်မးန့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤ လၢကမျၢၢ်တပၤတၢ်အိၣ်သး ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်အလီၢ်ခံကတၢၢ်တခါဒီပုၢ်ဒီဝဲၢ်မ့ၢ်နီၤ. တၢ်ကစီၣ်အလီၢ်ခံကတၢၢ်တခါန့ၣ် ယတဖြ့ထီၣ်လၢၤဘၣ်မ့ၢ်နီၤ. တၢ်ဂ့ၢ်ဝဲအံၤန့ၣ် ဒ်သိးလၢအဝဲဒၣ် အဝဲကညီကွဲၤလ့လိၤသန့ပာ်ဖျါဝဲအသိးအံၤဒ်လီၤမ့ၢ်နီၤ. လၢ တၢ်ကစီၣ်ခိၣ်တီန့ၣ် တဲဝဲဒၣ် လၢတၢ်ကဒုးအိၣ်ထီၣ်ဝဲဒၣ်ဒူသဝီဘံၣ်ဘၢကရူၢ်အဂီၢ် တၢ်အိၣ်ဖှိၣ်လၢ သုးမီၤစိရိၤကိးဝဲဘျီဝဲအံၤန့ၣ် ကမျၢၢ်တလဲၤထီၣ်ဝဲဘၣ်. ခီပညီတၢ်လီၢ်ဟီၣ်ကဝီၤန့ၣ် မ့ၢ်ဝဲဒၣ်လၢ အဝဲဒၣ်သုးက့တၢတကပၤလီၤမ့ၢ်နီၤ လၢအဝဲ မီၤစကိၤကီၢ်ဆၣ် မ့ၢ်တဲန့ၣ်လၢအဝဲယပၢ်သဝီတပၤမ့ၢ်နီၤ တၢ်ဂ့ၢ်ဝဲ တၢ်ဂ့ၢ်န့ၣ် မ့ၢ်ဒ်အံၤ ဘၣ်တၢ်ကွဲးလီၤဝဲဒၣ်ဖဲလါအီကူးအသီ 32 2024 နံၣ် KNU ဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ်မီၤစကိၤကီၢ်ဆၣ်မ့ၢ်နီၤ တၢ်လၢသုးက့တၢန့ၣ် ကီၢ်ဆၣ်န့ၣ် အိၣ်ဝဲဒၣ်ဘၣ်ယၤယဲၢ်ဘ့ၣ်နီၤ အိၣ်ဝဲဒၣ်ဒ်သိး အဝဲဒၣ်သထူၣ်ကီၢ်ဆၣ် ဘံလ့ကီၢ်ဆၣ် ကၠဲၣ်ထိၣ်ကီၢ်ဆၣ် ဒီးအဝဲဒၣ်ဖၣ်အၣ်ကီၢ်ဆၣ် ဒီးအဝဲဒၣ် မီၤစကိၤကီၢ်ဆၣ်မ့ၢ်နီၤ အဝဲန့ၣ်ယဲၢ်ဘ့ၣ် ဒီးမီၤစကိၤကီၢ်ဆၣ်အပူၤန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲဒၣ် အဝဲ ယ့သ့ၣ်ပၠးကရူၢ် ခီပညီဖဲမီၤစကိၤကီၢ်ဆၣ် ယ့သ့ၣ်ပၠးကရူၢ်အပူၤန့ၣ် လၢတၢ်ကဒုးအိၣ်ထီၣ်ဝဲဒၣ်ဒူသဝီဘံၣ်ဘၢကရူၢ်အဂီၢ် တၢ်အိၣ်ဖှိၣ်လၢသုးမီၤစိရိၤအပှၤဘၣ်မူဘၣ်ဒါ ကိးဝဲဖဲ မဟါအံၤ ခီဖျိပှၤကမျၢၢ်လဲၤထီၣ်တအိၣ်နီတဂၤဘၣ်အဃိ တၢ်အိၣ်ဖှိၣ်တကဲထီၣ်လိၣ်ထီၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲအသိး ပသ့ၣ်ညါဘၣ်န့ၣ်လီၤ. ခီပညီန့ၣ်မ့ၢ်နီၤ အဝဲ ပှၤတလဲၤတၢ်နီတဂၤလၢၤဘၣ်မ့ၢ်နီၤ. ရေသစ်ပြန်ကရုန့ၣ် ခီပညီ ရေသစ်ပြန်ကရုန့ၣ် အဝဲန့ၣ် တၢ်လီၢ်ဝဲန့ၣ် အဝဲကရုမ့ၢ်နီၤ. ဒူသဝီတဖၣ်အပူၤန့ၣ် သုးမီၤစိရိၤအံၤ လၢကဒုးအိၣ်ထီၣ်ဒူသဝီတၢ်ဘံၣ်တၢ်ဘၢ ကရုအံၤအဂီၢ် ဖဲလါအီကူး 28 သီအနံၤန့ၣ် သုးမီၤစိရိၤ အဝဲသုးမီၤစိရိၤမ့ၢ်နီၤ ပသ့ၣ်ညါလၢ အကရု လၢပသ့ၣ်ညါအကရုခိၣ်စဲးလီၤမံၤ ဆှၢဒုးသ့ၣ်ညါဝဲဒၣ်လံာ်တဘ့ၣ်ဆူ ဒူသဝီပှၤဘၣ်မူဘၣ်ဒါအအိၣ်လၢ ကဟဲထီၣ်တၢ်အိၣ်ဖှိၣ်အံၤအဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲခီပညီန့ၣ်ဒီး ပှၤလၢမၤတၢ်လၢမီၤစိရိၤစုဒုၣ်စုတီၤဖီလာ်ဒ်မ့ၢ်နီၤ ခီပညီပှၤလၢကဲ အုပ်ချုပ်ရေးမှူး သ့ၣ်တဖၣ်န့ၣ်မ့ၢ်နီၤ န့ၣ်လီၤ တဲဝဲဒၣ်မ့ၢ်နီၤ. ဒ်လံာ်ဒုးသ့ၣ်ညါတဘ့ၣ်အံၤ ပာ်ဖျါဝဲအသိးန့ၣ် လၢတၢ်ကဒုးအိၣ်ထီၣ်ဒူသဝီဘံၣ်ဘၢကရုအံၤအဂီၢ် ပသ့ၣ်ညါဝဲဒၣ်လၢ ဖးကးကရု ဖးကးကရုပိာ်ခွါလၢအသးနံၣ်အိၣ် 35 နံၣ်တုၤ 65 နံၣ် ကဟဲထီၣ်ဘၣ်တၢ်အိၣ်ဖှိၣ်ဖဲ လါအီကူး 29 သီ မုၢ်ဃ့ၢ်လီၤ 1 နၣ်ရံၣ်လၢ ယွၤသ့ၣ်ဓမ္မာရုံအံၤဒီး ဘၣ်ဆၣ်ခီဖျိလီၢ်ကဝီၤကမျၢၢ်လဲၤတအိၣ်နီတဂၤဘၣ်အဃိ တၢ်အိၣ်ဖှိၣ်တကဲထီၣ်ဝဲဘၣ်အဂ့ၢ်န့ၣ် လီၢ်ကဝီၤပှၤဘၣ်မူဘၣ်ဒါဒီးကမျၢၢ်လၢအအိၣ်ဖဲန့ၣ်သ့ၣ်တဖၣ်စံးဝဲဒၣ်န့ၣ်လီၤ. ဘၣ်ဃးတၢ်ဂ့ၢ်အံၤ လီၢ်ကဝီၤကမျၢၢ်လၢအတအဲၣ်ဒိးပာ်ဖျါအမံၤတဂၤစံးဝဲလၢ သုးမီၤစိရိၤန့ၣ် လၢကဒုးအိၣ်ထီၣ်ဒူသဝီဘံၣ်ဘၢကရုအဂီၢ်န့ၣ် ဃ့ဝဲဒၣ်ပှၤကမျၢၢ်မ့ၢ်နီၤ. အဃိ မီၤစကိ ပှၤဘၣ်မူဘၣ်ဒါတဲဘၣ်ကရုပှၤဘၣ်မူဘၣ်ဒါလၢ သုမ့ၢ်ဟဲ သုမ့ၢ်ဟဲ သုးမီၤဟဲဝဲဒၣ်နီၤ သုးမီၤစိရိၤ တၢ်ကိးဝဲအံၤန့ၣ် အဂၤ 10 ဒု အဂၤ 10 ဒု ဝဲဒၣ်စ့ၢ်ကီး သုကဘၣ် ပှၤအဂၤ 10 ဒ်န့ၣ် ပှၤတဲအဝဲသ့ၣ်ဒ်န့ၣ်ဘျီ အဝဲသ့ၣ်ကနၣ်ထံတၢ် တလဲၤတၢ်အိၣ်ဖှိၣ်လၢၤဘၣ်. ပှၤတလဲၤဘၣ်ဘျီ တၢ်အိၣ်ဖှိၣ်တကဲထီၣ်ဝဲဘၣ်န့ၣ် အဝဲတၢ်အိၣ်ဖှိၣ်တကဲထီၣ်ဝဲဘၣ်န့ၣ် အတၢ်န့ၣ်ကဒုးအိၣ်ထီၣ်ဝဲအသုးလၢအသီတဒၢဝဲဒၣ်ဒူသဝီအဂီၢ် တန့ၢ်လဲၤသး ဒ်သိးအကစၢ်ဒူသဝီ ကစၢ်ဒီသဒၢန့ၣ်မ့ၢ်နီၤ အဂ့ၢ်န့ၣ်စံးဘၣ်ဝဲဒၣ် ကညီတၢ်ကစီၣ်န့ၣ်လီၤ. ခီပညီန့ၣ် ပှၤတဲဝဲသ့ၣ်လၢနသုမ့ၢ်လဲၤမ့ၢ်ဘူၣ်ဒီးလဲၤမ့ၢ်နီၤ နလဲၤဘူၣ်ဒီး နလဲၤဂၤ 10 နာ်က့ဒီးနဘျးဂၤ 10 ခီပညီဒ်န့ၣ်မ့ၢ်နီၤ အဲၣ်ဒိးတဲခီပညီဒ်န့ၣ် ဒ်သိးပသ့ၣ်ညါလၢ မီၤစကိ ခိၣ်နၢ်ဘၣ်တဲဝဲဒီးတဲပၠးဝဲမ့ၢ်နီၤ ဘၣ်မနုၤလဲၣ်ဟီၣ်ကဝီၤဝဲန့ၣ်ဒီး ယတတဲလၢအထီလၢၤဘၣ်မ့ၢ်နီၤ အဝဲဒၣ်ပသ့ၣ်ညါလီၤ. အဝဲနသု ပှၤတဲဝဲသဝီဖိဘၣ် နသုလဲၤမ့ၢ်ဘူၣ်လဲၤမ့ၢ်နီၤ ပယီၤကိးသု နသုလဲၤမ့ၢ်ဘူၣ်ဒီးသုဘျးနီၤ ယန့ၣ်မ့ၢ်နီၤ အဃိတၢ်န့ၣ် ဒီးဘၣ်ဃးတၢ်ဂ့ၢ်တၢ်ကျိၤလၢ ကမျၢၢ်စံးဝဲလၢ အိၣ်ဖျါတၢ် အိၣ်ဖျါ အိၣ်ဖျါအံၤန့ၣ် တၢ်ဖီခိၣ်သ့ၣ်တဖၣ်အံၤ တသ့ၣ်ညါအါထီၣ်ဒီး ပာ်ဂၢၢ်ပာ်ကျၢၤအီၤလီၤတံၢ်လီၤဆဲးကန့ၢ်အဂီၢ်န့ၣ် ကညီတၢ်ကစီၣ်ကိးဆဲးကျိး ဒီးဒူသထူကီၢ်ရ့ၣ်ပှၤကတိၤတၢ်ပၢ ပသ့ၣ်ညါဝဲဒၣ်တန့ၢ်ဝဲဒံးဘၣ်န့ၣ်လီၤ. ခီပညီလၢပှၤကသ့ၣ်ညါအါထီၣ်တၢ်ဂ့ၢ်ဘၣ်ဃးတၢ်ဂ့ၢ်ဝဲအီၤဒ်န့ၣ် ပှၤတသ့ၣ်ညါလီၤတံၢ်ဘၣ်ဒံးမ့ၢ်နီၤ. ခီပညီန့ၣ် ခီပညီတၢ်ဂ့ၢ်မ့ၢ်ပှၤလဲၤဧါ တလဲၤဘၣ် လီၤတံၢ်တလီၤတံၢ်အီၤဒ်န့ၣ် ပှၤဘၣ်ဆဲးကျိးဒီးအဝဲဒၣ် ဒူသထူကီၢ်ရ့ၣ် အဝဲဒၣ်ပှၤဟူးဂဲၤဖဲန့ၣ်မ့ၢ်နီၤ ကီၢ်ဆၣ်ခိၣ်တဖၣ်န့ၣ်မ့ၢ်နီၤ ဒ်လီၢ်ကဝီၤကမျၢၢ် ပှၤဘၣ်မူဘၣ်ဒါလၢအအိၣ်ဖဲန့ၣ်တဖၣ်စံးဝဲအသိးန့ၣ် တၢ်ရဲၣ်တၢ်ကျဲၤလၢသုးမီၤစိရိၤ ကဒုးအိၣ်ထီၣ်ဒူသဝီဘံၣ်ဘၢကရူၢ်အံၤမ့ၢ်ဝဲ မ့ၢ်ဝံၤန့ၣ် sorry မ့ၢ်ဝံၤန့ၣ် ဖဲန့ၣ်တဆီ သုးမီၤစိရိၤအံၤ ကဟ့ၣ်လီၤဒုးဖီၣ်ဝဲကျိဒီးကဒုးကဲထီၣ်ဆီတလဲက့ၤအဝဲသ့ၣ်လၢဂၢၤကီၢ်သုး ကဒီး ပြည်သူ့စစ် မ့ၢ်နီၤ. ခီပညီန့ၣ် ဒူသဝီကးကိးယဲၢ် ပြည်သူ့စစ် တလီၤဆီလိာ်သးဘၣ် ဒီပုၢ်ဒီဝဲၢ် ပယီၤန့ၣ် အကူၣ်ဝဲဒၣ်သ့မ့ၢ်နီၤ. မ့ၢ်ဝံၤန့ၣ် အဝဲသ့ၣ်ကဘၣ်ကဲဝဲဒၣ်ဒ်န့ၣ်အသိးန့ၣ်လီၤ. ဒီးဝဲဒၣ် တကးဒံးဘၣ် ဘၣ်ဃး သုးမီၤစိရိၤ ကဒုးအိၣ်ထီၣ်ဒူသဝီဘံၣ်ဘၢသုးကရူၢ်တၢ်ဂ့ၢ်အံၤလၢ လၣ်ကၣ်ကရူၢ် မၠဲၣ်ကလ့ကရူၢ် တကပၤန့ၣ် လီၢ်ကဝီၤပှၤဘၣ်မူဘၣ်ဒါစဲးလီၤဃာ်မံၤလၢတူၢ်လိာ်ဝဲ တၢ်ဟူးတၢ်ဂဲၤအံၤအိၣ်ဝဲအဂ့ၢ်န့ၣ် လီၢ်ကဝီၤကမျၢၢ်စံးဝဲဒၣ်န့ၣ်လီၤ. ခီပညီတၢ်တဖၣ်န့ၣ်ဒုး အဝဲမၠဲၣ်ကလ့တဖၣ်ဒီး BGF ပၢဝဲဒုးမၤဝဲဒၣ်အီၤမ့ၢ်နီၤ. တၢ်တခီခါခဲခဲအံၤမ့ၢ်နီၤ သုးမီၤစိရိၤအံၤန့ၣ် ခီဖျိရှုဝဲဒၣ်တၢ်ဒုးတၢ်ယၤ အါမးအဃိ လၢလီၢ်ကဝီၤပူၤအံၤ ဒ်သိး အဝဲသ့ၣ်အပူၤအံၤနီၤ တၢ်ဆီလီၤသးကဂၢၢ်ကကျၢၤကအိၣ်ထီၣ်ကန့ၢ်ဝဲအဂီၢ်န့ၣ်နီၤ တၢ်အဝဲဒ်သိးအဂံၢ်အဘါကက့ၤဘၣ်ထီၣ်အဂီၢ်အဂ့ၢ်န့ၣ် တဲဝဲဒၣ် ဟ့ၣ်ထီၣ်တၢ်ဂ့ၢ်ဒုးအိၣ်ထီၣ်ဝဲဒူသဝီဘံၣ်ဘၢကရူၢ်အံၤ ဒ်န့ၣ်အသိး တၢ်အိၣ်သးမ့ၢ်ဟဲအိၣ်ထီၣ်လၢတၢ်ဒုးတၢ်ယၤလံန့ၣ် ကမၢလီၤအီၣ်က့ၤဝဲဒၣ်ပှၤသ့ၣ်တဖၣ်အံၤအဂီၢ်န့ၣ် ထံၣ်လၢပှၤဟူးဂဲၤထံရူၢ်ကီၢ်သဲးဖိတဖၣ် ပဲာ်ထံနီၤဖးဃုာ်ဝဲတၢ်ဂ့ၢ်ဝဲအံၤန့ၣ်လီၤ. အဝဲန့ၣ်လီၤတံၢ်လီၤမး ဒီပုၢ်ဒီဝဲၢ်မးနီၤ ခီပညီလၢ အဝဲသ့ၣ်ကမၢမၤဝဲဒၣ် ကကွဲဝဲလၢသုးန့ၣ်ဆူၣ်တလၢဒီး ကစံယိတကဲး တုၤလၢပၢနၤမ့ၢ်န့ၢ်ဒီး ကဝီၤနၤမ့ၢ်န့ၢ်ဒီး ကမၢနၤဒ်လီၤမးနီၤ. ဒီးပသ့ၣ်ညါဝဲဒၣ်လၢ အဝဲဖဲ 2021 သုးမီၤစိရိၤဟံးန့ၢ်တၢ်စိတၢ်ကမီၤဝံၤအလီၢ်ခံန့ၣ် ခီဖျိထံရူၢ်ကီၢ်သဲး ဒုးယၤတၢ်အိၣ်သးတဂၢၢ်တကျၢၤဘၣ်အဃိ လီၢ်ကဝီၤဒီးကမျၢၢ် တၢ်ဘံၣ်တၢ်ဘၢအဂီၢ် ကမၤအါထီၣ်ဝဲတၢ်ဒီသဒၢကမျၢၢ် အကျဲသနူတၢ်ဟူးတၢ်ဂဲၤသ့ၣ်တဖၣ်အံၤန့ၣ် သုးမီၤစိရိၤ သုးခိၣ်ကျၢၢ်ဂီၢ်ဂ့ၢ် စီၤမင်းထွန်း ပှၤကတိၤတၢ်ဘၣ်စီၤမင်းထွန်း စံးလီၤတဲလီၤဝဲဒၣ်လၢ အဝဲအလံာ်ကွဲးဃုဖျါအပူၤဖဲ လါယနူၤအါရံၤ အခီၣ်ထံးအသိးစ့ၢ်ကီးန့ၣ်လီၤ. ဒီးအလံာ်ပရၢလၢအဝဲသ့ၣ်ထုးထီၣ်တဘ့ၣ်န့ၣ် ကွဲးဒ်မးနီၤ အစည်းအပေး ဖိတ်ကြားလို့ ကွဲးဝဲဒၣ် ဖိတ်ကြားလို့ အစည်းအဝေး အစည်းအပေးမးနီၤ ကွဲးလံာ်တၢ်ဖျါစ့ sorry အစည်းအဝေး ဖိတ်ကြားလို့ ခီပညီန့ၣ် တၢ်ကွဲမုာ်ဝဲဒၣ် တၢ်အိၣ်ဖှိၣ်မးနီၤ ရက်စွဲ 28 ရက် 8 လပိုင်း 2024 အကြောင်းအရာ ပြည်သူလုံခြုံရေးသို့ ကျေးရွာလုံခြုံရေးဖွဲ့စည်းရာ အဝဲကွဲးဒၣ်ဒ်နီၤ ဖားအံမြို့နယ် ကောင်းကွေး ဘန်းကာကျေးရွာအုပ်စုတွင် အသက် 35 နှစ်မှ 65 နှစ်ရှိ အမျိုးသားများ မိမိကျေးရွာ၏ လုံခြုံရေးအဖွဲ့ကို အာမခံ 10 ဦးနှင့်အတူ အရာ 20 ဦးအား ဖွဲ့စည်းမည်ဖြစ်ပါ၍ အကြံပြုဆွေးနွေးပေးပါရန်နှင့် လိုအပ်သလို စီစဉ်ပေးနိုင်ရန်အတွက် လူကြီးမင်းကိုယ်တိုင် မပျက်မကွက် တက်ရောက်ပေးပါရန် လေးစားစွာ ဖိတ်ကြားပါသည် ကွဲးလီၤဝဲဒၣ် လၢန့ၣ်ယဲၢ်အီၤဒ်န့ၣ် 29 ရက် 8 လပိုင်း 2024 ကြာသပတေးနေ့ လၢတၢ်ဆၢကတီၢ်အချိန် 1 နာရီခန့် ညမးနီၤ နေရာ ရွာသစ်ဓမ္မာရုံ ကျေးရွာအုပ်ချုပ်ရေးမှူး တောင်ကုန်း ဘန်းကာကျေးရွာအုပ်စု ဖားအံမြို့နယ် ခီပညီကွဲမုာ်ဝဲဒၣ် အကွဲးထီၣ်ပှၤကညီလၢ Moscow ဟီၣ်ကဝီၤမးနီၤ. သနာ်က့လၢအဝဲဟးကွဲးဝဲဒၣ်တၢ်လီၢ်ဟီၣ်ကဝီၤတဘျုးတီၤညါမးနီၤ. ဖၣ်ကီၢ်ဆၣ်အီၤဒ်န့ၣ် အိၣ်ဝဲဒၣ်လၢ ပမ့ၢ်တဲန့ၣ် အိၣ်လၢသုးက့တၢဟီၣ်ကဝီၤပူၤမးနီၤ. အဝဲန့ၣ် အမ့မ့ၢ်လၢဖၣ်ကီၢ်ရ့ၣ်အီၤဒ်မ့ၢ်ဝဲသုးက့နွံမးနီၤ. ကီၢ်ဆၣ်ဒီးကီၢ်ရ့ၣ်န့ၣ် အကွၢ်တစဲးမး ဒီပုၢ်ဒီဝဲၢ်မးနီၤ. ဒ်လဲၣ်ဒ်လဲၣ်ဂ့ၤ တၢ်ဂ့ၢ်တၢ်ကျိၤ ယဃ့ကညးဒီပုၢ်ဒီဝဲၢ်လၢတၢ်ဖးလံာ်ဘုးတံၢ်ဘုးတၢ်တအိၣ်မးနီၤ. ခီဖျိလၢ အဝဲဝဲကွဲးဒ်အံၤဒီးကထုးကထီသးဒီးပဖးဒ်န့ၣ်လီၤမးနီၤ. သနာ်က့ပတဖးလီၤတံၢ်အမုၢ်ကီးဘၣ်အဃိန့ၣ် တၢ်တမံၤတမံၤန့ၣ် တၢ်ခဲလၢာ်န့ၣ် အိၣ်ဒီးတၢ်လီၤတူာ်လီၤကာ်အိၣ်လီၤ ဒီပုၢ်ဒီဝဲၢ်မးနီၤ. ဒ်လဲၣ်ဒ်လဲၣ် တၢ်လီၤတူာ်လီၤကာ်န့ၣ် ကြၢးလၢပကဘၣ်ဘှီက့ၤထီၣ် သကိးစၢၤလိာ်သးဟီမးနီၤ. တမ့ၢ်လၢပကဘၣ်ထုးလီၤစှၤဒီး ပကဘၣ်မၤပြံပြါအါထီၣ်တမ့ၢ်ဘၣ်. တၢ်လၢပပှၤကလုာ်အတၢ်ဟူးတၢ်ဂဲၤသကိးန့ၣ် တၢ်လၢအလီၤဟူးလီၤဖျဲၣ်န့ၣ် ပကဘၣ်ဆီၣ်ပှဲၤထီၣ် ဒီးကဘၣ်ဆီၣ်သခူထီၣ်စၢၤလိာ်သး လၢဒ်သိးသုတလီၤဟူးလီၤဖျဲၣ်တဂ့ၤမးနီၤ. တမ့ၢ်လၢဘၣ်ထုးလီၤဒီးဟးခွဲးပြံပြါ ဒုးလီၤပြံပြါအါထီၣ်ဒုးတဂ့ၤဘၣ်မးဒ်န့ၣ်မးနီၤ. အဃိသတးဒီး တၢ်ဟူးတၢ်ဂဲၤတကပၤတပၤအံၤလၢ social media မ့ၢ်ဂ့ၤ တဘျီတခီၣ်န့ၣ် လၢလံာ်လၢလဲၢ်ဒ်လီၤတူာ်လီၤတဲာ်အိၣ်က့ၤ သနာ်က့ဒီးဒ်လဲၣ်ဒ်လဲၣ်ဂ့ၤန့ၣ် တၢ်လၢတၢ်ဟူးတၢ်ဂဲၤအဖီခိၣ်န့ၣ် တၢ်လၢကလဲၤသးမျးကယၤပှဲၤပှဲၤန့ၣ် တအိၣ်ခဲလၢာ်ဘၣ်မးနီၤ. တၢ်လၢ အဝဲတၢ်တမံၤတမံၤအဖီခိၣ် ခီပညီန့ၣ် နမၤလိ ပှၤမၤလိတၢ်ဖိတဂၤန့ၣ် ပှၤကၠိဖိတဂၤန့ၣ် လံာ်ကိးဘ့ၣ်ဒဲး subject မးနီၤ ခီပညီနကမၤဝဲဒၣ်လံာ်တဘ့ၣ်တဘ့ၣ်တဘ့ၣ်န့ၣ် အမျးကယၤပှဲၤန့ၣ် အသ့ဒၣ်ထဲအဆၢအိၣ်ဒၣ်ထဲတၢ်ဒွးတဘ့ၣ်လီၤ. ခီပညီတၢ်ဒွးတဘ့ၣ်န့ၣ် နဒွးအမျးကယၤ အမ့ၢ်ဘၣ်အကနၣ်ဖျၢၣ်ခဲလၢာ် အမျးကယၤသ့ မ့မ့ၢ်လၢ လံာ်ကွဲးသ့ၣ်တဖၣ်ဒီး နကကွဲးလၢမျးကယၤပှဲၤပှဲၤဒီး ဆိကမိၣ်ထီၣ်ဘၣ်နီတဂၤ ဘၣ်မနုၤတလီၤတဲာ်လီၤတဲာ်လီၤ မ့မ့ၢ်လၢတၢ်ဒွးဒီး အမ့ၢ်ကမၣ်န့ၣ် ရှဲရှဲဖိလီၤ အဆၢမ့ၢ်ဖျါန့ၣ် ရှဲရှဲဖိဒ်န့ၣ်သ့မးနီၤ. ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ဆၢကတီၢ်ဒီး ထလၢက့ၤသးယံာ်လံ အဃိသတးဒီး တနၤညါအံၤ နၤလၢကိးဂၤဒဲးလီၤ ဒီပုၢ်ဒီဝဲၢ်မးနီၤ ဝံသးစူၤကိးဂၤဒဲးမးနီၤ ဟဲက့ၤပာ်တၢ်ကစီၣ်စဲးခံန့ၣ်လီၤ. မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ် ကစၢ်လၢသုစူၢ်သုနာ်စူၢ်လၢ်လၢ် ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်တၢ်ဆၢဂ့ၤဘၣ်သုဂၤန့ၣ်လီၤ. တၢ်ဘျုး နၤလၢအဂ့ၤ အိၣ်ဆူၣ်အိၣ်ချ့ကိးဂၤဒဲး.